ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တၢ်အိၣ်သးအိၣ်ဝဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်ယွၤဟ့ၣ်ဒံးပှၤတၢ်ခွဲးတၢ်ယာ်, ဒ်သိးပကမၤလိဘၣ်အကလုၢ်ကထါ, ဒီးပကဘူၣ်သကိးဘါသကိးဘၣ်တၢ်လၢကလံၤကျါဒ်အဃိသတးဒီး ပစံးဘျုးက့ၤကစၢ်သးဘိဘျုးဖှိၣ်ဒိၣ်မးန့ၣ်လီၤ. စံးဘျုးဘၣ်က့ၤစ့ၢ်ကီး ပဆီထံသီခရံာ်တၢ်အိၣ်ဖှိၣ် လၢအဟ့ၣ်ပှၤတၢ်ဆၢကတီၢ်ဒ်သိးအံၤအဃိန့ၣ်န့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ယဃုထၢထီၣ် လံာ်စီဆှံတတီၤ လၢအဖျါဝဲဒၣ်ဖဲ ယံးရမံယၤအဆၢဒိၣ် 32 အဆၢဖိ 27 န့ၣ်လီၤ. ယံးရမံယၤအဆၢဒိၣ် 32 အဆၢဖိ 27 န့ၣ်လီၤ. ကွၢ်ကွၢ်, ယၤယွၤအံၤ, ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ဧါ. ကွၢ်ကွၢ်, ယၤယွၤအံၤ, ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ဧါ. လၢလံာ်စီဆှံတဆၢအံၤအဖီခိၣ်န့ၣ် ယပာ်လီၤတၢ်ဂ့ၢ်လၢအမ့ၢ်ဝဲဒၣ်, ဖဲပမၤတသ့အခါ ယွၤမၤသ့ဝဲလီၤ. ဖဲပမၤတသ့အခါ ယွၤမၤသ့ဝဲလီၤ. လံာ်စီဆှံတဆၢအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤကတိၤတၢ်ဒီးဝံယံးရမံယၤန့ၣ်န့ၣ်လီၤ. စံးဝဲဒၣ်ဝံယံးရမံယၤလၢ ယၤယွၤအံၤ, ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ဧါ. ပကထံၣ်လၢ အအံၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ်, လံာ်စီဆှံတဆၢအံၤန့ၣ်န့ၣ် ပာ်ဖျါထီၣ်က့ၤဝဲဒၣ် တၢ်သံကွၢ်ဆူဝံယံးရမံယၤအအိၣ်န့ၣ်လီၤ. လၢကစၢ်ယွၤအဂီၢ်န့ၣ်န့ၣ် တၢ်ကီတၢ်ခဲန့ၣ်တအိၣ်ဝဲဒၣ်ဘၣ်. ဒီးတၢ်လၢကစၢ်ယွၤမၤတသ့နာ်က့န့ၣ် တအိၣ်ဝဲဒၣ်ဘၣ်န့ၣ် တဲက့ၤဝဲဒၣ်, သံကွၢ်က့ၤဝဲဒၣ် ဝံယံးရမံယၤန့ၣ်လီၤ. ဘၣ်မနုၤအဃိသတးလၢဘၣ်တဲဝဲဒၣ်ဝံယံးရမံယၤဒ်န့ၣ်န့ၣ်လဲၣ်န့ၣ်, ဖဲဝံယံးရမံယၤနၢ်ဟူဝဲဒၣ် တၢ်ကတိၤအံၤအခါန့ၣ်န့ၣ် အဝဲဒၣ်ဘၣ်အိၣ်ဝဲဒၣ်လၢဃိာ်ပူၤအဆၢကတီၢ်န့ၣ်န့ၣ်လီၤ. ဘၣ်မနုၤအဃိသတးလၢအဝဲဒၣ်လီၤဘၣ်ဝဲဒၣ်လၢဃိာ်ပူၤလဲၣ်န့ၣ် ကစၢ်ယွၤမၢဝဲဒၣ်ဝံယံးရမံယၤ လၢအဝဲဒၣ်ကလဲၤတဲဘၣ်ဝဲဒၣ် ယူဒၤအစီၤပၤစံးဒကံယၤဒ်အံၤန့ၣ်န့ၣ်လီၤ. အဃိသတးအဝဲလဲၤတဲဘၣ်ဝဲဒၣ် ယူဒၤအစီၤပၤစံးဒကံယၤလၢ ဘၤဘူလိၣ်အစီၤပၤကဖီၣ်အီၤ, ဝံၤဒီး ကစၢ်ယွၤကဟ့ၣ်လီၤအီၤလၢဘၤဘူလိၣ်အစုပူၤ, ဒီးအဝဲဒၣ်စ့ၢ်ကီးန့ၣ်န့ၣ် အဝဲဒၣ်တပူၤဖျဲးစ့ၢ်ကီးလၢပှၤက့ၤစ့ၣ်ဖိအစုပူၤဘၣ်. ပှၤက့ၤစ့ၣ်ဖိသ့ၣ်တဖၣ်ကက့ၤဖီၣ်အီၤ, ဒီးတကးဒံးဘၣ်ဝ့ၢ်လၢအဝဲဒၣ်ပၢဝဲခဲအံၤနာ်က့န့ၣ်န့ၣ် ဘၤဘူလိၣ်သ့ၣ်တဖၣ်ကမၤန့ၢ်ဝဲ, ဒီးကဆှၢဝဲ စီၤပၤစံးဒကံယၤ လၢဘၤဘူလိၣ်အစီၤပၤအအိၣ်လီၤန့ၣ်န့ၣ် အဝဲဒၣ်လဲၤတဲဘၣ်ဝဲဒၣ် ယူဒၤအစီၤပၤစံးဒကံယၤအံၤအဃိသတးဒီး စီၤပၤအသးဟဲဖျိးအီၤ, စီၤပၤအသူၣ်ဒိၣ်သးဖျိးအီၤအဃိသတးဒီး တ့ၢ်နုာ်လီၤဝဲဒၣ်လၢဃိာ်ပူၤန့ၣ်န့ၣ်လီၤ. လၢဃိာ်ပူၤန့ၣ်န့ၣ် ကစၢ်ယွၤအကလုၢ် လီၤဘၣ်ဝဲဒၣ်ဝံယံးရမံယၤလၢ ကဘၣ်ပှ့ၤဝဲဒၣ်ကဒီးဟီၣ်ခိၣ်တကဝီၤန့ၣ်န့ၣ်လီၤ. ဖဲန့ၣ်န့ၣ် ယွၤအကလုၢ်လီၤဘၣ်ဝံယံးရမံယၤလၢ ကပှ့ၤဝဲဒၣ်ဟီၣ်ခိၣ်တကဝီၤန့ၣ်န့ၣ် ကဘၣ်ပှ့ၤဝဲဒၣ်လၢအဖါတံၢ်, အဖါတံၢ်အဖိခွါလၢအမ့ၢ် စီၤဃနၤန့လးအအိၣ်န့ၣ်န့ၣ်လီၤ. ဖဲအဝဲဒၣ်အိၣ်ဝဲဒၣ်လၢဃိာ်ပူၤအခါန့ၣ်န့ၣ် အတခွါ, ပမ့ၢ်ဘၣ်တဲန့ၣ် အတခွါလီၤ. အတခွါလၢအမ့ၢ်စီၤဃနၤန့လးန့ၣ်န့ၣ် အဝဲဒၣ်ဟဲဝဲဒၣ်ဆူအအိၣ်ဒ်သိးအကဆါဝဲဒၣ်အဟီၣ်ခိၣ်တကဝီၤအံၤန့ၣ်န့ၣ်လီၤ. စီၤဃနၤန့လးန့ၣ် အဝဲဒၣ်လဲၤတုၤဆူဝံယံးရမံယၤအအိၣ်ဒီးတဲဝဲဒၣ်, ဝံယံးရမံယၤဧၢ, နၤန့ၣ်နမ့ၢ်ဒၣ်ပဘူးပတံၢ်ပဆွေမျိုးလီၤ. အဃိသတးဒီး နပှ့ၤက့ၤဟီၣ်ခိၣ်တကဝီၤလၢယအိၣ်သ့, န့ၢ်ဝဲ, ပၢဝဲ, အဃိသတးန့ၣ် ပှ့ၤက့ၤဟီၣ်ခိၣ်တကဝီၤအံၤလၢယအိၣ်တဘျီ. ဒီးဖဲန့ၣ်န့ၣ် ပကဆိကမိၣ်ကွၢ် တၢ်လဲၤအိၣ်လၢဃိာ်ပူၤဒီးတၢ်ကဘၣ်လဲၤဆါဝဲဒၣ်ဟီၣ်ခိၣ်လၢဃိာ်ပူၤန့ၣ် တမ့ၢ်တၢ်ဘီၣ်တၢ်ညီဘၣ်. မ့ၢ်တၢ်ကီတၢ်ခဲတခါန့ၣ်လီၤ. ဒီးတကးဒံးဘၣ် ဝံယံးရမံယၤအနီၢ်ကစၢ်ဒၣ်ဝဲန့ၣ်န့ၣ် လၢဃိာ်ပူၤန့ၣ် ဘၣ်ကီဘၣ်ခဲတ့ၢ်လံ, ဘၣ်လဲၤအိၣ်လၢဃိာ်ပူၤတ့ၢ်လံ. ဘၣ်ဆၣ်သနာ်က့န့ၣ် ကစၢ်ယွၤမၢအပှ့ၤကဒီးဝဲဒၣ်ဟီၣ်ခိၣ်လီၢ်ကဝီၤအံၤန့ၣ်န့ၣ် လၢအဂီၢ်န့ၣ် တၢ်ကီတၢ်ခဲထဲလဲၣ်. ကစၢ်ယွၤမၢဝဲဒၣ်ဝံယံးရမံယၤ ပှ့ၤဟီၣ်ခိၣ်လီၢ်ကဝီၤအံၤန့ၣ်န့ၣ် လၢအဂီၢ်ဒုးကဲထီၣ်တၢ်ကီလဲၣ်လံ. ဘၣ်ဆၣ်သနာ်က့န့ၣ်န့ၣ် ပကထံၣ်ဘၣ်လၢ ဝံယံးရမံယၤအနီၢ်ကစၢ်ဒၣ်ဝဲန့ၣ် ဒိကနၣ်ဝဲဒၣ် ကစၢ်ယွၤအကလုၢ်ဒီး ပှ့ၤန့ၢ်ဝဲဒၣ် စီၤဃနၤနံလးအဟီၣ်ခိၣ်အံၤန့ၣ်န့ၣ်လီၤ. အဝဲဒၣ် ပှ့ၤဝဲဒၣ် ဟီၣ်ခိၣ်တိာ်ကဝီၤအံၤ ဟီၣ်ခိၣ်လီၢ်ကဝီၤအံၤ လၢစ့ 17 ဘ့ၣ် ဒီးအိၣ်ဃုာ်စ့ၢ်ကီးဒီးလံာ်စဲပနီၣ်, အဝဲသ့ၣ်မၤစ့ၢ်ကီးဝဲဒၣ်ဒီးလံာ်စဲပနီၣ်, ဒီးပှၤအုၣ်အသးသ့ၣ်တဖၣ် ဆၣ်မီန့ၣ်အိၣ်ဝဲဒၣ်စ့ၢ်ကီးန့ၣ်န့ၣ်လီၤ. ဒီးလၢခံတမံၤန့ၣ်န့ၣ် တၢ်ဂ့ၢ်တၢ်ကျိၤလၢ ဘၣ်ပှ့ၤဝဲဒၣ်ဟီၣ်ခိၣ်လီၢ်ကဝီၤအံၤန့ၣ်န့ၣ် လၢတၢ်ဂ့ၢ်မနုၤလဲၣ်, လၢတၢ်ဂ့ၢ်မနုၤအဃိဘၣ်ပှ့ၤဝဲဒၣ်ဟီၣ်ခိၣ်အံၤန့ၣ်န့ၣ်လဲၣ်န့ၣ်န့ၣ် ဝံယံးရမံယၤန့ၣ်တသ့ၣ်ညါဝဲဒၣ်ဘၣ်. ဒ်န့ၣ်အသိးန့ၣ်လီၤ. ပဝဲနၤယၤလၢစိၤဆၢကတီၢ်ခဲအံၤစ့ၢ်ကီး လၢတၢ်အိၣ်သးအဖီခိၣ်နာ်က့န့ၣ်န့ၣ် လၢပတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး တၢ်အီၣ်တၢ်အီအဖီခိၣ်ဒၣ်လဲာ် လၢပတၢ်တူၢ်ဘၣ်ခီၣ်ဘၣ်အပူၤဒၣ်လဲာ် ယွၤမၢပလဲၤခီဖျိတၢ်အိၣ်သးဒ်သိးအံၤန့ၣ်န့ၣ် ဘၣ်မနုၤလဲၣ်, ဘၣ်မနုၤအဃိသတး ပဘၣ်လဲၤခီဖျိတၢ်ဒ်အံၤလဲၣ်န့ၣ် တဘျီတခီၣ်န့ၣ် ပတနၢ်ပၢၢ်ကစၢ်ယွၤအတၢ်သိၣ်လၢပဂီၢ်ဘၣ်န့ၣ်န့ၣ်လီၤ. ဒီးပကထံၣ်ဘၣ်လၢဝံန့ၣ်တနၢ်ပၢၢ်ဝဲဒၣ်ဘၣ်. ဒီးတၢ်အိၣ်သးဆၢကတီၢ် စိၤဆၢကတီၢ်ဖဲန့ၣ် ဆၣ်မီန့ၣ်န့ၣ် ပကထံၣ်ဘၣ်လၢကီကီခဲခဲစ့ၢ်ကီးန့ၣ်န့ၣ်လီၤ. ဖဲန့ၣ်န့ၣ် စီၤပၤနဘူၤခၣ်နံစၢ် လၢအမ့ၢ်ဘၤဘူလိၣ်အစီၤပၤနဘူၤခၣ်နံစၢ်န့ၣ် ပၢတၢ် ဖဲန့ၣ်ကအိၣ်ဝဲဒၣ် 18 နံၣ်, မ့မ့ၢ်ယူဒၤအစီၤပၤစံဒကံယၤန့ၣ်န့ၣ် ပၢဝဲဒၣ်တၢ်န့ၣ်ကအိၣ်ဝဲဒၣ်အနံၣ် 10 အဆၢကတီၢ်ဖဲန့ၣ်န့ၣ်လီၤ. ဒီးယူဒၤအစီၤပၤစံဒကံယၤန့ၣ်န့ၣ် ပမ့ၢ်ဘၣ်တဲန့ၣ် လၢစီၤပၤခဲလၢာ်အကျါန့ၣ်န့ၣ် အဝဲန့ၣ်ကဲထီၣ်ဝဲဒၣ်စီၤပၤလၢခံကတၢၢ်တဂၤလၢယူဒၤအထံကီၢ်ပူၤန့ၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဘၣ်တၢ်စိာ်မၢကဲကုၢ်က့ၤအီၤလၢကီၢ်ဘၤဘူလိၣ်အပူၤန့ၣ်န့ၣ်လီၤ. ပကထံၣ်ဘၣ်လၢ အဝဲသ့ၣ် တၢ်အိၣ်သးဆၢကတီၢ်ဖဲန့ၣ် ဝံနာ်က့ ဘၣ်ကီဘၣ်ခဲ, ပှၤအံၣ်စရ့လးဖိအဂီၢ်နာ်က့န့ၣ် ဘၣ်ကီဘၣ်ခဲ, တၢ်ဆၢကတီၢ်တဂ့ၤလၢအဝဲသ့ၣ်တဖၣ်အဂီၢ်န့ၣ်ဘၣ်. ပကထံၣ်ဘၣ်လၢ ဘၤဘူလိၣ်အစီၤပၤအသုးမုၢ်သံၣ်ဘိသ့ၣ်တဖၣ်န့ၣ် ကဝီၤဃာ်ဝဲဒၣ် ယရူၤၡလ့ၣ် ဖဲန့ၣ်နာ်က့န့ၣ် ပကထံၣ်ဝဲဒၣ်ဖဲ ယံးရမံယၤအဆၢဒိၣ် 32 အဆၢဖိ 1, 2 ဖဲန့ၣ်န့ၣ် ပာ်ဖျါဝဲဒၣ်. ဒီးဖဲန့ၣ်ပကထံၣ်ဘၣ်စ့ၢ်ကီး ဝံယံးရမံယၤနာ်က့ဒၣ်လဲာ်န့ၣ်န့ၣ် ဘၣ်အိၣ်ကးတံာ်ဃာ်အသးလၢဃိာ်အဂၢၤပူၤဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်န့ၣ်လီၤ. ဒီးပကကွၢ်က့ၤ ယူဒၤအစီၤပၤ စီၤပၤစံဒကံယၤတဂၤန့ၣ်န့ၣ် ခီဖျိလၢအဝဲမ့ၢ်ပှၤတဂၤလၢတပျံၤယွၤဘၣ်. 2 စီၤပၤအဆၢဒိၣ် 24 အပူၤန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်အဂ့ၢ် တၢန့ၣ် အဝဲဒၣ်မ့ၢ်ပှၤတဂၤလၢအမၤတၢ်အၢတၢ်သီလၢယွၤအမဲာ်ညါလီၤ. ဒီးခံန့ၣ် ပကထံၣ်ဘၣ်လၢအဝဲန့ၣ်တဒိကနၣ်ဝဲဒၣ် ကစၢ်ယွၤအကလုၢ်ဘၣ်. ဒီးသၢန့ၣ် ပကထံၣ်ဘၣ်က့ၤလၢအတၢ်အိၣ်မူအိၣ်ဂဲၤလၢလီၢ်ခံကတၢၢ်ဖဲန့ၣ်န့ၣ် ပကထံၣ်ဘၣ်လၢ ပှၤမၤသံဝဲဒၣ်အဖိခွါလၢအမဲာ်ညါ, ဒီးတကးဒံးဘၣ် ပှၤအုၣ်ခွဲးထီၣ်ကွံာ်စ့ၢ်ကီး စီၤပၤစံဒကံယၤအံၤအမဲာ်, ဒီးတကးဒံးဘၣ် ဘၣ်တၢ်စၢဃာ်အီၤလၢတိာ်သွဲအဃိသတးဒီး အတၢ်အိၣ်မူလၢခံကတၢၢ်နာ်က့န့ၣ်န့ၣ် ဘၣ်ကီဘၣ်ခဲဝဲဒၣ်ဒိၣ်မးန့ၣ်န့ၣ်လီၤ. တကးဒံးဘၣ် ပကထံၣ်ဘၣ်စ့ၢ်ကီးလၢတၢ်သးဝံၤလီၤဒိ အိၣ်ဆူၣ်ထီၣ် အိၣ်ထီၣ်ဝဲဆူၣ်ထီၣ်ဝဲဒၣ်လၢအဝ့ၢ်သ့ၣ်တဖၣ်အပူၤဖဲန့ၣ်န့ၣ် ဖျါဝဲဒၣ်ဖဲ ယံးရမံယၤအဆၢဒိၣ် sorry 2 စီၤပၤအဆၢဒိၣ် 25 အဆၢဖိ 3 ဖဲန့ၣ် ပကထံၣ်ဘၣ်စ့ၢ်ကီးလၢ တၢ်သးဝံၤလီၤဒိနာ်က့န့ၣ် ဆူၣ်ထီၣ်ဝဲဒၣ်လၢအဝဲသ့ၣ်ဝ့ၢ်ကူၣ်ပျီပူၤဖဲန့ၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢယရူၤၡလ့ၣ်နာ်က့န့ၣ် ဘၣ်တၢ်မၤလီၤဘှီးအီၤန့ၣ်န့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်စ့ၢ်ကီးလၢ ဘၣ်တၢ်ဆူၣ်ထီၣ်ကွံာ်ဝဲဒၣ် ကစၢ်ယွၤအဟံၣ် ယွၤအတၢ်လုၢ်ဟံၣ်မ့ၢ်ဂ့ၤ, စီၤပၤအနီမ့ၢ်ဂ့ၤ, စီၤပၤအဟံၣ်မ့ၢ်ဂ့ၤ, ကယဲၢ်မ့ၢ်ဟံၣ်လၢအိၣ်လၢယရူၤၡလ့ၣ်အပူၤန့ၣ် ဘၣ်တၢ်ဃိထီၣ်ကွံာ်အီၤလၢမ့ၣ်အူသ့ၣ်တဖၣ်ခဲလၢာ်ခဲဆ့, ဒီးပကထံၣ်ဘၣ်စ့ၢ်ကီးလၢပှၤလၢအကဂဲၤဆၢထၢၣ်ဒုးတၢ်လၢအဝဲသ့ၣ်အထံကီၢ်အဂီၢ်န့ၣ် ပှၤသုးမုၢ်သံၣ်ဘိန့ၣ်တအိၣ်ဝဲဒၣ်နီတဂၤလၢၤဘၣ်န့ၣ် ပကထံၣ်ဘၣ်ဖဲန့ၣ်န့ၣ်လီၤ. တၢ်အိၣ်သးစိၤဆၢကတီၢ်ဖဲန့ၣ် ဘၣ်ကီဘၣ်ခဲဒိၣ်မး ပှၤအံၣ်စရ့လးဖိသ့ၣ်တဖၣ်, ဒီးဝံနာ်က့န့ၣ် ဘၣ်ကီဘၣ်ခဲန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. တၢ်အံၤသ့ၣ်တဖၣ်ဒီးတၢ်ဂ့ၢ်အံၤသ့ၣ်တဖၣ်န့ၣ်န့ၣ် ကစၢ်ယွၤတဲဆိပာ်စၢၤဝဲဒၣ် ဝံယံးရမံယၤဝံၤလံန့ၣ်လီၤ. အဃိသတးဒီး ယွၤန့ၣ် တဲဝဲဒၣ်ဝံယံးရမံယၤလၢ ပှ့ၤဟီၣ်ခိၣ်တကဝီၤအံၤ, ဟီၣ်ခိၣ်အံၤန့ၣ်န့ၣ် ကလီၤဝဲဒၣ်လၢ ဘၤဘူလိၣ်သ့ၣ်တဖၣ်အစုပူၤလီၤ. ဟီၣ်ခိၣ်အံၤန့ၣ် ကကဲထီၣ်ပှၤဂၤအတၢ်လီၤန့ၣ်န့ၣ် ဘၣ်မနုၤဃိသတးလၢ ကဘၣ်ပှ့ၤဝဲဒၣ်လဲာ်န့ၣ် ဝံယံးရမံယၤန့ၣ် တနၢ်ပၢၢ်ဝဲဒၣ်ဘၣ်. အဃိသတးဒီးအဝဲဒၣ်သံကွၢ်ဝဲဒၣ်ကစၢ်ယွၤန့ၣ်န့ၣ်လီၤ. ကစၢ်ယွၤဧၢ, ပှၤအံၣ်စရ့လးဖိတဖၣ်အဟီၣ်ခိၣ်လီၢ်ကဝီၤအံၤန့ၣ်န့ၣ် ပှၤက့ၤစ့ဖိတဖၣ် ပှၤဘၤဘူၤလိၣ်ဖိတဖၣ် ကဟံးန့ၢ်ဝဲ ကဟံးန့ၢ်ဝဲခဲလၢာ်လီၤန့ၣ် နတဲဆိပာ်စၢၤဝံၤလံ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတးလၢနမၢယဘၣ်ပှ့ၤကဒီး ဟီၣ်ခိၣ်လီၢ်ကဝီၤအံၤန့ၣ်န့ၣ်လဲၣ်. အဝဲန့ၣ်န့ၣ် စီၤဝံယံးရမံယၤ သံကွၢ်ဝဲဒၣ်ယွၤ, ဒီးဖဲန့ၣ်န့ၣ် ကစၢ်ယွၤစံးဆၢဝဲဒၣ် ဝံယံးရမံယၤအံၤလၢ ယၤ, ဝံယံးရမံယၤဧၢ, ယၤ, တၢ်လၢယၤ ယွၤအံၤန့ၣ်န့ၣ် ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ဧါ. လၢကစၢ်ယွၤအဂီၢ်န့ၣ် တၢ်ကီတၢ်ခဲန့ၣ်တအိၣ်ဝဲဒၣ်ဘၣ်. ပှၤအံၣ်စရ့လးဖိတဖၣ်န့ၣ် တဒိကနၣ်ယကလုၢ်အဃိ, ကစၢ်ယွၤန့ၣ်တဲဝဲဒၣ် ဝံယံးရမံယၤန့ၣ်လီၤ. ခီဖျိလၢပှၤအံၣ်စရ့လးဖိသ့ၣ်တဖၣ်န့ၣ် တဒိကနၣ်ဝဲဒၣ်အကလုၢ်အဃိသတးန့ၣ်န့ၣ် ယကဒုးဘၣ်အီၤလၢတၢ်အၢဖးဒိၣ်အသိး, ယကဒုးဘၣ်စ့ၢ်ကီးအီၤလၢကယဲၢ်တၢ်အဂ့ၤတဖၣ်န့ၣ်လီၤ. အဆၢဒိၣ် 32 အဆၢဖိ 42 ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်န့ၣ်, အဂ့ၢ်ဒ်အံၤ, ယွၤစံးဒ်အံၤ, ဒ်ယဒုးဘၣ်ပှၤဂီၢ်မုၢ်အံၤလၢတၢ်အၢဖးဒိၣ်အံၤခဲလၢာ်အသိးန့ၣ်, ယကဒုးဘၣ်အီၤလၢကယဲၢ်တၢ်ဂ့ၤလၢယစံးဘၣ်အီၤဒ်န့ၣ်အသိးခဲလၢာ်လီၤ. ခီဖျိလၢ ပှၤအံၣ်စရ့လးဖိသ့ၣ်တဖၣ် တကနၣ်ဝဲဒၣ်ယကလုၢ်အဃိသတးဒီး, အခဲအံၤန့ၣ် ယကပာ်အီၤလၢတၢ်ဘှ့ၣ်တၢ်ဘှီးအလီၢ်, တၢ်လီၢ်တၢ်ကျဲအံၤ လၢအဝဲသ့ၣ်အိၣ်ဆိးတ့ၢ်ဝဲဒၣ်န့ၣ်န့ၣ် ဘၤဘူၤလိၣ်သ့ၣ်တဖၣ်ကမၤန့ၢ်က့ၤအီၤ, ကမၤန့ၢ်ဝဲ, ကဂုာ်ဆူၣ်ပျိဆူၣ်ဝဲ, ဘၣ်ဆၣ်သနာ်က့န့ၣ် မုၢ်တနံၤ ယကဆှၢက့ၤ ယပှၤဂီၢ်မုၢ်သ့ၣ်တဖၣ်ဆူ အဝဲသ့ၣ်အတၢ်လီၢ်တၢ်ကျဲန့ၣ်န့ၣ်လီၤ. အဃိသတးန့ၣ် တုၤမ့ၢ်ယမ့ၢ်ဆှၢက့ၤအဝဲသ့ၣ်လၢအတၢ်အိၣ်တၢ်ဆိးတၢ်လီၢ်တၢ်ကျဲဖဲန့ၣ်အဆၢကတီၢ်န့ၣ်န့ၣ်, အဝဲသ့ၣ်ကအိၣ်ဒီးတၢ်ဆါလီၤပှ့ၤလီၤက့ၤဝဲဒၣ် ဟီၣ်ခိၣ်လီၢ်ကဝီၤအံၤသ့ၣ်တဖၣ်န့ၣ်လီၤ. အဃိသတးန့ၣ် ယမၢဆိနၤ လၢနကပှ့ၤဝဲဟီၣ်ခိၣ်လီၢ်ကဝီၤအံၤန့ၣ်န့ၣ်လီၤ. အဃိသတးန့ၣ် လံာ်စီဆှံတတီၤအံၤန့ၣ်န့ၣ် ပာ်ဖျါထီၣ်န့ၢ်ပှၤ လၢမုၢ်တနံၤ မုၢ်ကအိၣ်ဝဲဒၣ်တနံၤ ကစၢ်ယွၤကဆှၢက့ၤဝဲဒၣ် ပှၤအံၣ်စရ့လးဖိအပှၤဂီၢ်မုၢ်သ့ၣ်တဖၣ်လၢအထံအကီၢ်အလီၢ်အကျဲဒၣ်ဝဲန့ၣ်လီၤ. မ့မ့ၢ်အခဲအံၤန့ၣ်န့ၣ် အဝဲသ့ၣ်န့ၣ်ကဘၣ်တၢ်စိာ်မၢကဲကုၢ်အဝဲသ့ၣ် လၢကီၢ်ဘၤဘူၤလိၣ်အစိၤအဆၢကတီၢ်န့ၣ်န့ၣ်လီၤ. အဆၢဒိၣ် 32 အဆၢဖိ 41 ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, ယကသးခုလၢအဖီခိၣ် ဒ်သိးယကမၤဂ့ၤအီၤဒီး ယကပာ်အီၤလၢကီၢ်တဘ့ၣ်အံၤအပူၤသပှၢ်တၢၢ်လီၤ. အဝဲမ့ၢ်ကစၢ်ယွၤတဲဘၣ်ဝဲဒၣ် ဝံယံးရမံယၤ ခီဖျိလၢ အတသ့ၣ်ညါဝဲယွၤမၢအီၤန့ၣ်တနၢ်ပၢၢ်ဝဲဘၣ်. လၢအဝဲဒၣ်အဂီၢ်န့ၣ် မ့ၢ်တၢ်ကီတၢ်ခဲလၢကဘၣ်မၤဝဲတနၢ်ပၢၢ်ဝဲအခီပညီဘၣ်အဃိသတးဒီး သံကွၢ်ဝဲဒၣ်တၢ်သံကွၢ်ဘီ ကစၢ်ယွၤစံးဆၢက့ၤအီၤလၢ ဘၣ်ဃးဒီးအဝဲဒၣ် အပှၤကလုာ်အထံ ဘၣ်ဃးဒီးအပှၤကလုာ်အပှၤကညီ ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် မုၢ်တနံၤကဘၣ်တၢ်က့ၤဆှၢက့ၤအီၤခီဖျိလၢယွၤကဆှၢက့ၤအီၤလၢအထံအကီၢ်ဒၣ်ဝဲန့ၣ်န့ၣ်လီၤ. မုၢ်မဆါတနံၤညါအံၤ တၢ်အိၣ်သးသ့ၣ်တဖၣ်နာ်က့န့ၣ် ပလဲၤခီဖျိဘၣ်အီၤဒ်သိး ပှၤအံၣ်စရ့လးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ပဃ့ၢ်ဝ့ၤဃ့ၢ်ဝီၤ, ပဘၣ်တၢ်ဆီၣ်ဘံၣ်ဆီၣ်ဘၢပှၤ, ပဘၣ်ကီဘၣ်ခဲ လၢတၢ်ဂ့ၢ်အကလုာ်ကလုာ်, တၢ်သးဝံၤလီၤဒိနာ်က့ ပဘၣ်အိၣ်ထီၣ်ဝဲဒၣ် တၢ်ကီတၢ်ခဲအိၣ်လၢတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်အိၣ်သးအကလုာ်ကလုာ်အဖီခိၣ်န့ၣ် ပလဲၤခီဖျိဘၣ်အီၤ ဒ်သိးပှၤအံၣ်စရ့လးဖိသ့ၣ်တဖၣ် လဲၤခီဖျိတ့ၢ်လံဝဲဒၣ်အသိးန့ၣ်လီၤ. လၢတၢ်အိၣ်သးကီကီခဲခဲအပူၤဒၣ်လဲာ် လၢပဂီၢ်န့ၣ်မ့ၢ်တၢ်ကီတၢ်ခဲ, တၢ်နးနးကျံၤကျံၤလၢပဂီၢ်ဘၣ်ဆၣ်သနာ်က့န့ၣ် လၢကစၢ်ယွၤအဂီၢ်န့ၣ် တမ့ၢ်ဝဲဒၣ်တၢ်နီတမံၤဘၣ်. တၢ်လၢပမၤတသ့န့ၣ် ကစၢ်ယွၤမၤဝဲသ့ဝဲဒၣ်န့ၣ်လီၤ. ဒီးတကးဒံးဘၣ် ကစၢ်ယွၤမ့ၢ်ပှၤလၢ အဘှါရှဲန့ၢ်ဝဲဒၣ် ပတၢ်ကီတၢ်ခဲသ့ၣ်တဖၣ်, ပတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်န့ၣ်လီၤ. တၢ်လၢပမၤတသ့ဒီးပမၤတန့ၢ်, ဒီးပမၤတကဲထီၣ်ဘၣ်သ့ၣ်တဖၣ်န့ၣ်န့ၣ် အဝဲဒၣ်မၤဝဲသ့, အဝဲဒၣ်မၤဝဲန့ၢ်, အဝဲဒၣ်မၤကဲထီၣ်လိၣ်ထီၣ်န့ၢ်ဝဲဒၣ်လၢပဂီၢ်န့ၣ်သ့ဝဲဒၣ်ဒီးညီကဒၣ်န့ၣ်န့ၣ်လီၤ. ပမ့ၢ်ကွၢ် စိၤဆၢကတီၢ်ခဲအံၤ တၢ်အိၣ်သးအဖီခိၣ်နာ်က့ တၢ်ဆူးတၢ်ဆါ လၢပဘၣ်လဲၤခီဖျိအီၤ ပဘၣ်တူၢ်ဘၣ်အီၤခီၣ်ဘၣ်အီၤသ့ၣ်တဖၣ်န့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့ဒီး ပကထံၣ်ဘၣ် ပတၢ်ဆူးတၢ်ဆါအံၤန့ၣ်န့ၣ် လၢကဘျါအဂီၢ်န့ၣ် မ့ၢ်ကီ မ့ၢ်တၢ်ဂ့ၢ်တမံၤလၢအကီခဲဒိၣ်ကတၢၢ်လၢကစၢ်ယွၤအဂီၢ်ဧါ. ဒီးပကကွၢ်က့ၤ တၢ်ဆူးတၢ်ဆါ, ပှၤလၢအဘၣ်ဃ့ၢ်မှံဟးဖျိးသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်အိၣ်လၢတၢ်စူၤကျါ, ပစိာ်အ့ၣ်အဝဲသ့ၣ်, တၢ်ညၣ်ဂိၢ်ထီၣ်အဝဲသ့ၣ်, မိၢ်ဒၢသ့ၣ်တဖၣ်နာ်က့န့ၣ် ဘၣ်ကီဘၣ်ခဲကသံၣ်ကသီတအိၣ်ဘၣ်, ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢသ့ၣ်ခိၣ်ပှၢ်ကျါအပူၤ, ဘၣ်ဆၣ်သနာ်က့န့ၣ် လၢပဝဲဒၣ်သ့ၣ်တဖၣ်ပဂီၢ်န့ၣ် မ့ၢ်ပသးလီသဘှံးလၢပတၢ်လဲၤခီဖျိယါဖီခိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢကစၢ်ယွၤအဂီၢ်န့ၣ် တမ့ၢ်တၢ်ကီတၢ်ခဲလၢအဝဲဒၣ်အဂီၢ်ဘၣ်. ဒီးလၢခံတခါပကကွၢ်က့ၤလၢတၢ်အိၣ်သးဆၢကတီၢ်အံၤအဖီခိၣ်နာ်က့ ပပှဲၤထဲဒီးတၢ်ပျံၤလီၤ, ပပျံၤတၢ်လီၤ, ပဘၣ်ယိၣ်တၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပတၢ်ပျံၤတၢ်ဖုး ပတၢ်ဘၣ်ယိၣ်ဘၣ်ဘှီအံၤသုတအိၣ်တဂ့ၤအဂီၢ်န့ၣ်န့ၣ် မ့ၢ်စ့ၢ်ကီးတၢ်ဂ့ၢ်တမံၤလၢအကီခဲလၢယွၤအဂီၢ်ဧါ, တမ့ၢ်တၢ်ကီတၢ်ခဲလၢယွၤအဂီၢ်ဘၣ်. ဒီးပကထံၣ်ဘၣ်စ့ၢ်ကီးတၢ်ဆီၣ်ဘံၣ်ဆီၣ်ဘၢလီၤ. တၢ်ဆီၣ်ဘံၣ်ဆီၣ်ဘၢ ပှၤသ့ၣ်တဖၣ်အံၤန့ၣ်န့ၣ် ကဟါမၢ်ဝဲဒၣ်အဂီၢ်န့ၣ် မ့ၢ်ကဲထီၣ်တၢ်ကီတၢ်ခဲလၢယွၤအဂီၢ်ဧါ, တမ့ၢ်တၢ်ကီတၢ်ခဲလၢကစၢ်ယွၤအဂီၢ်ဘၣ်. ဒ်န့ၣ်အသိးန့ၣ်လီၤ, ဟံၣ်ဃီတၢ်ကီတၢ်ခဲ အံၤသ့ၣ်တဖၣ်န့ၣ် ကဘၣ်လီၢ်ဘၣ်စးအဂီၢ်န့ၣ် ကီခဲလၢယွၤအဂီၢ်ဧါ. ပမ့ၢ်ကွၢ်လၢယွၤ, ပမ့ၢ်ကွၢ်လၢပတၢ်ထံၣ် ပတၢ်ဆိကမိၣ်ဒၣ် ပကစၢ်ဒၣ်ဝဲန့ၣ် ကီခဲဒိၣ်မး, ဘၣ်ဆၣ်သနာ်က့န့ၣ် လၢယွၤအဂီၢ်န့ၣ် တမ့ၢ်တၢ်ကီတၢ်ခဲဘၣ်. ဒီးတကးဒံးဘၣ် ပမ့ၢ်ကွၢ်က့ၤ ကျိၣ်စ့သ့ၣ်တဖၣ် တၢ်တိစၢၤမၤစၢၤသ့ၣ်တဖၣ် ဒ်သိးကတုၤအိၣ်ဆူပှၤဘၣ်ကီဘၣ်ခဲသ့ၣ်တဖၣ်အအိၣ်အဂီၢ်န့ၣ်န့ၣ် ကျဲလၢကတုၤလၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်နာ်က့ ကီခဲဒိၣ်မးလၢ ပှၤလၢအမၤတၢ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ဒီး ပဘၣ်သ့ၣ်နီၣ်ထီၣ်က့ၤလၢယွၤန့ၣ် လၢယွၤအဂီၢ်တၢ်တမံၤအံၤန့ၣ် တမ့ၢ်တၢ်ကီတၢ်ခဲဘၣ်. ယွၤမ့ၢ်အိၣ်ဒီးပှၤဒီးတၢ်အံၤသ့ၣ်တဖၣ်န့ၣ် ကပတိဖျိအီၤသ့စ့ၢ်ကီးန့ၣ်န့ၣ်လီၤ. ဒီးလၢခံတမံၤန့ၣ် ပကဆိကမိၣ်ထီၣ်က့ၤလၢတၢ်အိၣ်သးအံၤအဆၢကတီၢ်အဖီခိၣ်န့ၣ်န့ၣ် ပကထူၣ်ဖျဲးထီၣ်လၢတၢ်အိၣ်သးအံၤအဆၢကတီၢ်အဖီခိၣ်န့ၣ်န့ၣ် မ့ၢ်တၢ်တမံၤလၢအကဲထီၣ်တၢ်ကီတၢ်ခဲလၢယွၤအဂီၢ်ဧါ, တမ့ၢ်တၢ်ကီတၢ်ခဲလၢကစၢ်ယွၤအဂီၢ်ဘၣ်. လၢယွၤအဂီၢ်န့ၣ်န့ၣ် တၢ်ကီတၢ်ခဲတမံၤမံၤအိၣ်ဒီးအီၤတသ့ဘၣ်လီၤ. အဝဲအံၤန့ၣ်န့ၣ် ထူကလုၢ်ယွၤကထါလၢအဟ့ၣ်ဂံၢ်ဟ့ၣ်ဘါက့ၤပှၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်န့ၣ်လီၤ. တၢ်ကီတၢ်ခဲအဒိၣ်ကတၢၢ်လၢပဂီၢ်န့ၣ်မ့ၢ်ဒၣ် လၢပဂုာ်ကျဲးစၢးဘှါရှဲက့ၤပတၢ်ကီတၢ်ခဲ ဒ်ပကစၢ်ဒၣ်ပဝဲအသိးန့ၣ် ပအဲၣ်ဒိးဘှါရှဲက့ၤပတၢ်ကီတၢ်ခဲလီၤ. အအံၤန့ၣ်မ့ၢ် ပြဿနာ, အအံၤမ့ၢ်တၢ်ကီတၢ်ခဲအဒိၣ်ကတၢၢ်လၢပတၢ်အိၣ်မူပူၤန့ၣ်လီၤ. ပတဟ့ၣ်တၢ်ပျဲလၢ ကစၢ်ယွၤဘှါရှဲန့ၢ်ပှၤဘၣ်. အဃိပတၢ်ဝံတၢ်ယိးသ့ၣ်တဖၣ်န့ၣ်န့ၣ် အါထီၣ်ဝဲဒၣ် ဃၢထီၣ်ဝဲဒၣ်ကွ့ၢ်ကွ့ၢ်န့ၣ်န့ၣ်လီၤ. ပကဘၣ်သ့ၣ်ညါလၢအမ့ၢ်ယွၤလၢပဘါအီၤတဂၤအံၤန့ၣ်န့ၣ် မ့ၢ်ကစၢ်တဂၤလၢအပျိာ်လဲလိာ်က့ၤ တၢ်အၢသ့ၣ်တဖၣ်ဆူတၢ်ဂ့ၤအကစၢ်, ဒီးတၢ်လီၢ်တၢ်ကျဲလၢအအိၣ်ဘှံးအိၣ်ဘှီၣ်အလီၢ်အကျဲန့ၣ်န့ၣ် ပျိာ်လဲလိာ်က့ၤဝဲဒၣ်တၢ်လီၢ်လၢအပှဲၤဒီးပှၤကူပှၤကညီ ပှဲၤဒီးတၢ်ကိးမံၤဒဲးသ့ၣ်တဖၣ်စ့ၢ်ကီးန့ၣ်န့ၣ်လီၤ. ဒ်န့ၣ်အသိးန့ၣ်လီၤ. ကစၢ်ယွၤအတၢ်သိၣ်ဃီၣ်ပှၤ အတၢ်သိၣ်လိနဲၣ်ယုာ်ပှၤအံၤန့ၣ်န့ၣ် ပိာ်ထွဲထီၣ်စ့ၢ်ကီးအခံဒီး ပိာ်ထွဲထီၣ်စ့ၢ်ကီးအခံလၢတၢ်ဆိၣ်ဂ့ၤသ့ၣ်တဖၣ်န့ၣ်န့ၣ်လီၤ. ဒီးတကးဒံးဘၣ်မ့ၢ်စ့ၢ်ကီးကစၢ်လၢအပျိာ်လဲလိာ်က့ၤတၢ်သံဆူတၢ်မူ, ဒီးပကထံၣ်ဘၣ်စ့ၢ်ကီးလၢ ပီၣ်လဲၣ်ဂီၤန့ၣ် ဒုးကဲထီၣ်က့ၤဝဲဒၣ်ကျဲ ဒ်သိးပှၤကခီအီၤကသ့ကန့ၢ်အဂီၢ်ဝဲဒၣ်န့ၣ်န့ၣ် အဝဲဒၣ်ပျိာ်လဲလိာ်က့ၤဝဲဒၣ်ဆူကျဲလၢ ဒုးကဲထီၣ်က့ၤဝဲဒၣ်ဆူကျဲလၢပှၤကခီအီၤန့ၢ်အဝဲဒၣ်အဂီၢ်စ့ၢ်ကီးန့ၣ်န့ၣ်လီၤ. အဃိသတးဒီးတၢ်လၢယွၤမၤတသ့ဘၣ်န့ၣ်တအိၣ်ဘၣ်နီတမံၤဘၣ်. လၢယွၤအဂီၢ်န့ၣ် တၢ်ကီတၢ်ခဲန့ၣ်တအိၣ်ဘၣ်. လၢယွၤအဂီၢ်န့ၣ် တၢ်လၢအမၤဝဲတသ့မၤဝဲတန့ၢ်န့ၣ်တအိၣ်ဝဲဒၣ်ဘၣ်. အဃိသတးဒီး လံာ်စီဆှံတဆၢအံၤစံးပှၤ, ယၤယွၤအံၤ ယမ့ၢ်တၢ်ဖံးတၢ်ညၣ်ခဲလၢာ်အကစၢ်လီၤ. တၢ်ကီတၢ်ခဲတမံၤမံၤအိၣ်ဒီးယၤဘၣ်ကသ့ဧါ. ဖဲပမၤတသ့အခါန့ၣ် ယွၤမၤသ့ဝဲလီၤ. ဖဲပလဲၤတန့ၢ်အခါန့ၣ်န့ၣ် ကစၢ်ယွၤလဲၤန့ၢ်ပှၤသ့လီၤ. ဖဲပဆၢတဲာ်တၢ်တသ့တန့ၢ်အခါန့ၣ် ကစၢ်ယွၤဆၢတဲာ်န့ၢ်ပှၤသ့န့ၣ်လီၤ. အဃိသတးဒီး လံာ်စီဆှံတတီၤအံၤ ဟ့ၣ်ဂံၢ်ဟ့ၣ်ဘါက့ၤပှၤ, ဒီးဒုးဆူၣ်ထီၣ်က့ၤပသူၣ်ပသးဂံၢ်ဘါ, ထဲတမံၤဧိၤလၢတၢ်ကီတၢ်ခဲတၢ်အိၣ်သးအံၤအဖီခိၣ်န့ၣ် ထဲတမံၤဧိၤန့ၣ် ပကအိၣ်ဒီးတၢ်နာ်ဂၢၢ်ကျၢၤလၢအဝဲဒၣ်အပူၤ, ဒီးတၢ်ခဲလၢာ်ခဲဆ့န့ၣ်န့ၣ် ကဘၣ်လီၢ်ဘၣ်စးက့ၤဝဲဒၣ် ဒ်အဝဲတဲတ့ၢ်လံဝဲဒၣ်ဝံယံးရမံယၤအသိး, မုၢ်တနံၤကစၢ်ယွၤကဆှၢက့ၤဝဲဒၣ်အယွၤအပှၤဂီၢ်မုၢ်သ့ၣ်တဖၣ်လၢအထံအကီၢ်အလီၢ်အကျဲ, ဒီးကအိၣ်ဘၣ်မုာ်မုာ်ခုၣ်ခုၣ်က့ၤအသိးန့ၣ် မုၢ်ကအိၣ်တနံၤ ပဝဲဒၣ် ယွၤအဖိမုၣ်ဖိခွါသ့ၣ်တဖၣ်စ့ၢ်ကီး တၢ်ဆိၣ်ဂ့ၤအကျဲလၢပတသ့ၣ်ညါဒီးပတနၢ်ပၢၢ်ဘၣ်န့ၣ်န့ၣ် ကစၢ်ယွၤကတဲာ်ကတီၤန့ၢ် ဆိပာ်စၢၤန့ၢ်ပှၤလီၤန့ၣ်မ့ၢ် တၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢထူကလုၢ်ယွၤကထါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.